ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ်ဒီး ခါခါအံၤဒုးမုၢ်နၤခီ 11 နၣ်ရံၣ်လံ, ဆူမဲာ်ညါ 1 နၣ်ရံၣ်တအိၣ်လၢၤဘၣ်ဒီး ကတုၤဝဲဒၣ်လၢဖးဖီမုၢ်န့ၣ်လီၤ. တချုးလၢမံဒံးဘၣ်ဒီး ယအဲၣ်ဒိးဟဲ ဒုးသ့ၣ်ညါ တံၤသကိးသ့ၣ်တဖၣ်ဘၣ်ဃးဒီးတၢ်ဂ့ၢ်တခါ, တၢ်ဂ့ၢ်တခါအံၤန့ၣ် ယထံၣ်အံၤကီၤလၤဝါဖုပှၢ်တဂၤ အဝဲတဲယိၤကျိာ်ဘၣ်ကနၤလီၤ. post လီၤဝဲဒၣ်အ video တခါန့ၣ်လၢ reel အပူၤ, အမံၤသူဝဲဒၣ်လၢ reel န့ၣ် George ကၠဲးထၢၣ်, ကွဲးဝဲဒၣ်လၢယိၤကျိာ်လီၤ. အဝဲပာ်ဖျါထီၣ်ဒၣ်တၢ်ဂ့ၢ်အိၣ်ဝဲဒၣ်တခါ, ဒီးယယုၢ်န့ၢ်အခိၣ်တီဒ်အံၤ, ယိၤမုၣ်သကဲးပဝးခွံမံၤ လၢကီၤလၤဝါခွါတဘၣ်သးဝဲ, ယိၤမုၣ်အတၢ်သကဲးပဝးခွံခါ, ခွံခါလၢကီၤလၤဝါပိာ်ခွါန့ၣ် ပှၤတစဲးဝဲဒၣ်ဘၣ် တဲဝဲဒၣ်ဒ်န့ၣ်. အဝဲန့ၣ် George ကၠဲးထၢၣ် ပာ်ဖျါထီၣ်ဝဲ, ဘၣ်မနုၤအဃိသတးလဲၣ် ဒ်သိးယတဲဖဲမုၢ်ကၢၤန့ၣ်လီၤ. အဝဲမ့ၢ်ကီၤလၤဝါအဃိသတးဒီး အတံၤသကိးလၢအကဲကီၤလၤဝါသ့ၣ်တဖၣ်လၢအဲၣ်ဒိးယိၤမုၣ်န့ၣ်ဒီး အိၣ်အါမးအဃိသတးဒီးန့ၣ်ဒီး အဝဲပာ်ဖှိၣ်ပာ်ဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် လၢကီၤလၤဝါခွါကအုကကွါဝဲဒၣ် လၢယိၤမုၣ်သ့ၣ်တဖၣ်အဖီခိၣ်န့ၣ်လီၤ. ကဲ တၢ်ဂ့ၢ်တိခိၣ်တခါန့ၣ် သူဝဲဒၣ်ယိၤတၢ်ကတိၤတဲဝဲဒၣ် งอนแล้วไม่พูด တဲဝဲဒၣ်အသးဒိၣ်ထီၣ်တၢ်ဝံၤဘျီန့ၣ်ဒီး တတဲဆၢတၢ်ဘၣ်. အဝဲန့ၣ် ယိၤမုၣ်အသကဲးပဝးတၢ်တခါအံၤန့ၣ် တဲဝဲဒၣ်ပှၤကီၤလၤဝါခွါတစဲးနီတစဲးဘၣ်. ဘၣ်မနုၤအဃိသတးလဲၣ် တဲဝဲတၢ်လၢကီၤလၤဝါခွါန့ၣ် အဝဲအဲၣ်တၢ် ရှဲရှဲဖိလီၤ. လိၤလိၤဘျၢဘျၢဖိလီၤ. အခီပညီတဘၣ်သးမတၤဒုးလဲၣ်ဘၣ်န့ၣ် တဲဖျါထီၣ်, တဘၣ်မ့ၢ်လၢ အဝဲတသီၣ်ဘၣ်တသဲဘၣ် နကးတၢ်ဒီးတတဲဆၢလၢၤဘၣ်. အဃိသတးဒီးတဲဝဲပှၤတၢ်ဂ့ၢ်တခါန့ၣ် မ့ၢ်တၢ်ဂ့ၢ်တိခိၣ်တခါ လၢကီၤလၤဝါခွါထံၣ်ဘၣ်ဝဲဒၣ်လၢယိၤမုၣ် မၤဝဲဒၣ်အဃိသတးဒီး တဘၣ်သးဝဲဒၣ်ဘၣ်န့ၣ်လီၤ. အဝဲန့ၣ်တိခိၣ်တခါ ခံခါတခါန့ၣ် တဲဝဲဒၣ်လၢ ไม่ยอมรับผิด တၢ်လၢ ไม่ยอมรับผิด န့ၣ် တအၢၣ်လီၤအတၢ်ကမၣ်ဘၣ်, တအၢၣ်လီၤအတၢ်ကမၣ်ဘၣ်. အဃိသတးဒီးန့ၣ်ဒီး ခီပညီမ့ၢ်မၤကမၣ်တၢ်တမံၤဂ့ၤတလၢ်ဂ့ၤ, တၢ်ကတိၤညီညီဖိလီၤ လၢပကတဲတ့ၢ်မးလၢ ဃ့ဝံသးစူၤတၢ်တခါန့ၣ်ဒီး အတဲဝဲဒၣ်တသ့ဘၣ်. တုၤမ့ၢ်လၢ ပကတဲတ့ၢ်မး အတၢ်ကမူးတၢ်ကမၣ်တခါလၢ်လၢ်မ့ၢ်ဂ့ၤ လၢမၤဝဲဒၣ် ပှၤပိာ်ခွါမ့ၢ်ချုးန့ၢ် အတၢ်ကမၣ်သ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢအသးဒိၣ်ထီၣ်ကဒီးတၢ်နးန့ၢ်ကဒီးအလီၢ်. အဃိသတးဒီးတၢ်တအၢၣ်လီၤတၢ်ကမၣ်ဘၣ်တခါအံၤန့ၣ် ကီၤလၤဝါခွါပာ်ဝဲဒၣ် မ့ၢ်ဝဲတၢ်ဂ့ၢ်ဖးဒိၣ်ခံခါတခါ လၢအသုဝဲသ့ၣ်တဖၣ်တအဲၣ်ဒိးဝဲဒၣ်ဘၣ်ဒိၣ်ကတၢၢ်န့ၣ်လီၤ. ဒီးသၢခါတခါန့ၣ် တဲဝဲဒၣ်လၢ ไม่ขออนุญาตเวลาไปไหน တဲဝဲဒၣ်တဃ့အခွဲးဘၣ် ဖဲကဟးထီၣ်လၢတၢ်ချၢအခါန့ၣ် တဃ့အခွဲးဘၣ် တတဲဝဲဒၣ်ဘၣ်လၢကလဲၤဖဲလဲၣ်. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် တဲဝဲကီၤလၤဝါခွါန့ၣ် တစဲးဝဲဒၣ်ဘၣ် ဒီးယိၤမုၣ်သ့ၣ်တဖၣ်န့ၣ် အခီပညီယိၤမုၣ်န့ၣ် အတၢ်သကဲးပဝးတခါအံၤအိၣ်အါမး ကလဲၤဖဲလဲၣ်ကက့ၤဖဲလဲၣ် ယဆိကမိၣ်သးကီၤလၤဝါန့ၣ် အဲၣ်ဒိးတၢ်ရှဲရှဲဒ်အံၤ ခီဖျိလၢ နမ့ၢ်လဲၤဖဲန့ၣ်န့ၣ် အဝဲကသ့ၣ်ညါထွဲဝဲဒၣ် နအိၣ်တၢ်လီၢ်ဖဲန့ၣ်မး အခီပညီတၢ်မ့ၢ်ကဲထီၣ်သးတမံၤမံၤဒီး အဝဲလဲၤဃုနၤကဘၣ်အဂီၢ် ခီဖျိလၢနမ့ၢ်တတဲဘၣ်အဃိသတးန့ၣ် အဝဲတသ့ၣ်ညါဝဲဒၣ်ဘၣ် မ့ၢ်နအိၣ်ဖဲလဲၣ် တၢ်မ့ၢ်ကဲထီၣ်သးတမံၤမံၤ ကဘၣ်လဲၤဃုနၤဖဲလဲၣ် အဃိသတးဒီး အဝဲအဲၣ်ဒိးသ့ၣ်ညါဆိဝဲ လၢနကလဲၤဖဲလဲၣ်န့ၣ် နကဘၣ်ဃ့အခွဲးဝံၤမးန့ၣ်နလဲၤသ့လီၤ. အဃိသတးဒီး ယိၤမုၣ်သ့ၣ်တဖၣ်န့ၣ် တဲဝဲဒၣ်တဃ့အခွဲးဘၣ် ကဟးထီၣ်လၢတၢ်ချၢန့ၣ် အဃိသတးဒီး အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲသၢခါတခါ လၢကီၤလၤဝါပိာ်ခွါတစဲးဝဲဒၣ်ဘၣ်န့ၣ်လီၤ. လွံၢ်ခါတခါန့ၣ် တဲဝဲဒၣ် โทรไปไม่รับสาย နမ့ၢ်ကိးအ phone န့ၣ် တဲဝဲဒၣ်လၢယိၤမုၣ်န့ၣ် အသကဲးပဝးတခါလၢတဖီၣ် phone ဘၣ် မ့ၢ်အဘၣ်မတၤဒုလဲၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါစ့ၢ်ကီး လၢကီၤလၤဝါခွါတစဲးဝဲဒၣ်ဘၣ် တအဲၣ်ဒိးဝဲဒၣ်ဘၣ်ဒိၣ်ဒိၣ်မုၢ်မုၢ်လီၤ. အခီပညီန့ၣ်ဒီး မ့ၢ်နတၢ်ဂ့ၢ်တၢ်ကျိၤအိၣ်ဒ်လဲၣ် ဘၣ်ဘျီ အတၢ်အဲၣ်တီကီၤလၤဝါန့ၣ်ဒီး အတၢ်ဂ့ၢ်တၢ်ကျိၤကအိၣ်မ့ၢ်ကမၣ်လီၤတၢ်တမံၤမံၤဧါ ကအဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တခါခါဧါ ကိးအ phone န့ၣ် တဖီၣ်ဝဲဒၣ်ဘၣ်တဲဝဲ တမ့ၢ်လၢပှၤကဆဲးကွၢ်မ့ၢ်နလဲၤဒီးပိာ်တံၤပိာ်ခွါဃီဒီးတမ့ၢ်ဘၣ်. အခီပညီတၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်န့ၣ် အခီပညီပှၤအဲၣ်ဒိးသ့ၣ်ညါတၢ် အဲၣ်ဒိးဃုတၢ်လၢဒၢးပူၤတထံၣ်ဘၣ်တခါခါ ခီပညီဆ့ကၤတဘ့ၣ်ဒီး မ့ၢ်နလဲၤဘျးလီၤန့ၢ်ယၤဖဲလဲၣ် နပာ်န့ၢ်ယၤဖဲလဲၣ် ဃုတဘၣ်ဘၣ် ကိး phone န့ၣ် တဖီၣ်ဝဲဒၣ်ဘၣ် တဲဝဲ. အဃိသတးဒီးတၢ်ဂ့ၢ်တခါအံၤန့ၣ် ကီၤလၤဝါခွါတစဲးဝဲဒၣ်ဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် ယဲၢ်ထံၣ်တထံၣ်န့ၣ် တဲဝဲဒၣ် ถามอะไรไม่ตอบ နကးအတၢ်န့ၣ် အတတဲဆၢတၢ်ဘၣ် တဲဝဲဒၣ်ဒ်န့ၣ်. အခီပညီန့ၣ် တစံးဆၢတၢ်သံကွၢ်သ့ၣ်တဖၣ်ဘၣ်. မ့ၢ်အကိာ်ပူၤတအိၣ်ဘၣ်ခီဧါ, မ့ၢ်အတဲကီၤလၤဝါတဘၣ်ဘၣ်ခီဧါ, မ့ၢ်အနၢ်တပၢၢ်ဝဲဒၣ်ဘၣ်ခီဧါ, ဟဲသးလၢမနုၤဂ့ၢ်မနုၤကျိၤလဲၣ်. အဃိသတးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤကီၤလၤဝါခွါတစဲးဝဲဒၣ်က့ဘၣ်, တဲဝဲဒၣ်ပှၤစးနတၢ်န့ၣ် နဘၣ်တဲဆၢ အဝဲအံၤ ယိၤမုၣ်န့ၣ် ကြီဝဲဒၣ်ကျၢလီၤ, တဲဝဲဒၣ်ကျၢထီဘိလီၤ. နစးအတၢ်န့ၣ် အတတဲနၤတၢ်ဘၣ်, တတဲဆၢနၤဘၣ်တခါန့ၣ် မ့ၢ်အဘၣ်မတၤဒုလဲၣ်. အဝဲတၢ်ဂ့ၢ်တၢ်ကျိၤတခါအံၤန့ၣ် လၢကီၤလၤဝါပိာ်ခွါသ့ၣ်တဖၣ်အဂီၢ်န့ၣ် ပှၤ မ့ၢ်တၢ်ဂ့ၢ်လၢတမ့ၢ်တၢ်ဂ့ၢ်ဖိသၣ်ဘၣ်, မ့ၢ်တၢ်ဂ့ၢ်ဖးန့ၢ်ဖးပံာ်နၢသံတခါလီၤ. အခီပညီန့ၣ် အဝဲဒၣ် အမ့ၢ်စးနတၢ်န့ၣ် နဘၣ်တဲဆၢအီၤ, ဘၣ်မနုၤအဃိသတးလဲၣ်, အဲၣ်ဒိးတဲဝဲဒၣ်လၢအသုဝဲသ့ၣ်တဖၣ်အထံအကီၢ်န့ၣ် ကဘၣ်စးလိာ်သးတၢ် ဒီးကဘၣ်စံးဆၢတၢ်လီၤ. နစးတၢ် အိၣ်ဘှီကလးမၤသးဒီးတနူၤတအၢနၢ်တအၢ ကန့ၣ်မ့ၢ်ဒီး ပှၤပိာ်မုၣ်ကန့ၣ်အိၣ်တနီၤစဲဃဲၤ, လီၤဆီဒၣ်တၢ်မ့ၢ်သးထီၣ်တၢ်န့ၣ် ပှၤနစးတၢ်တတဲဆၢဘၣ်. နဘၣ်မၤမုာ်အသးကျဲအဘိဘိကလးလီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤ သံကွၢ်ဒီးတဒိးန့ၢ်ဘၣ်တၢ်စံးဆၢဘၣ်န့ၣ် ကီၤလၤဝါခွါတအဲၣ်ဝဲဒၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်ယိၤပိာ်မုၣ်သကဲးပဝးယဲၢ်ခါတခါ လၢကီၤလၤဝါတစဲးဝဲဒၣ်ဘၣ်. ကဲဃုခါတခါန့ၣ် တဲဝဲဒၣ်လၢ သကဲးပဝးဆီတလဲ นิสัยเปลี่ยน นิสัยเปลี่ยน အခီပညီန့ၣ် အဲၣ်ဒိးတဲဝဲဒၣ်ဒ်အံၤ, သီသီခါလၢညါန့ၣ်ဒီးပှၤ ထံၣ်လိာ်သးဒီးကီၤလၤဝါခွါ အဲၣ်လိာ်သးဒီးကီၤလၤဝါခွါန့ၣ် မး ဖီၣ်ဟုဖီၣ်လၢာ် ဝံသိဝံဘဲဂ့ၤမးလီၤ တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီး ယံာ်ထီၣ်ယံာ်ထီၣ်ဘျီန့ၣ် ပှၤယိၤမုၣ်သနာ်က့ အအ့ၣ်အါထီၣ် အဆံၣ်အါထီၣ် တဲဝဲဒၣ် ပှၤမ့ၢ်လၢညါန့ၣ်ဒုး ဂီၤခီန့ၣ် နကအီၣ် coffee ဧါ, မၤန့ၢ်နၤ, ယံာ်ထီၣ်ယံာ်ထီၣ်ဘျီန့ၣ် coffee န့ၣ် တဲလဲၤတဂ့ၤ, နမၢကျဲလီၤန့ၢ်နၤမးန့ၣ် အ့န့ၢ်တၢ်လဲၤလူၤဒံး, ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ်ကုၢ်ပၠး အ့န့ၢ်ပၠး တဲဝဲဒၣ် အဝဲန့ၣ်ယိၤမုၣ်အသကဲးပဝး လၢအအိၣ်ဒီးအတၢ်ဆီတလဲဒ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်ဃုခါတခါ လၢကီၤလၤဝါခွါတဘၣ်သူၣ်တဘၣ်သးဝဲဒၣ်ဘၣ်န့ၣ်လီၤ. အခီပညီန့ၣ်ဒီး ယိၤတဲဝဲဒၣ် ไม่คงที่คงวา ไม่เสมอต้นเสมอปลาย မ့ၢ်ပှၤလၢတဒံးလီၤလီၤဘၣ်, အခီပညီန့ၣ်ဒီး တၢ်ဆီတလဲအိၣ်ထီၣ်, သီသီခါန့ၣ်ခု ယံာ်ထီၣ်ယံာ်ထီၣ်ဘျီန့ၣ် ကၢၣ်ကန့ၣ်မးနီၤ, တၢ်ဆီတလဲဒ်န့ၣ်သ့ၣ်တဖၣ်န့ၣ် ကီၤလၤဝါခွါတစဲးဝဲဒၣ်ဒီးယိၤမုၣ်ဘၣ်. နွံထံၣ်တထံၣ်န့ၣ် တဲဝဲဒၣ်လၢ ไม่พูดคำว่าขอบคุณ တဲဝဲဒၣ်တၢ်ကတိၤ တၢ်ဘျုးတဖျၢၣ်န့ၣ် အတဲဝဲတသ့န့ၣ် မ့ၢ်အဘၣ်မတၤဒုလဲၣ် တဲဝဲဒၣ်ဒ်န့ၣ်. အခီပညီန့ၣ်ဒုး မ့မ့ၢ်ကအံၤန့ၣ် ဒုးသ့ၣ်ညါပှၤလၢတၢ်လၢကီၤလၤဝါန့ၣ် အမ့ၢ်ဟ့ၣ်နၤတၢ်, နမ့ၢ်ဒိးန့ၢ်ဘၣ်တၢ်လၢအအိၣ်န့ၣ် တၢ်ကတိၤတိခိၣ်ကတၢၢ်လၢနကဘၣ်သူန့ၣ် မ့ၢ်ဝဲဒၣ် thank you တၢ်ဘျုးန့ၣ်လီၤ. ဘၣ်ဆၣ်နာ်က့ဒီးတဲဝဲဒၣ် ယိၤမုၣ်န့ၣ် အကတိၤတၢ်ဘျုးတသ့ဘၣ်. အသီသီခါန့ၣ်ဒုးတဲဝဲကသ့ဧါ ဆိကမိၣ်သး ယံာ်ထီၣ်ယံာ်ထီၣ်ဘျီန့ၣ် တကတိၤ ဖဲပကတဲဒ်လဲၣ် တၢ်ဘျုးတထံၣ်န့ၣ် တဲက့ၤဝဲဒၣ် တသ့လၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ် ယိၤမုၣ်အသကဲးပဝးနွံခါတခါ လၢကီၤလၤဝါခွါတသဘီကၠးဘၣ်. ဒီးဃိးခါတခါန့ၣ် တဲဝဲဒၣ်လၢ คุยกับเพื่อนชายมากเกินไป တဲဝဲဒၣ်လၢယိၤမုၣ်သ့ၣ်တဖၣ် အတၢ်အဲၣ်တီအိၣ်ဒီးကီၤလၤဝါခွါမ့ၢ်ဂ့ၤ အဝၤအိၣ်ဒီးကီၤလၤဝါခွါမ့ၢ်ဂ့ၤန့ၣ် တဲဝဲဒၣ်တၢ်လၢကီၤလၤဝါခွါတစဲးဘၣ်တခါကဒီးန့ၣ် ဃိးခါတခါန့ၣ် တဲဝဲအတဲတၢ်ဒီးအတကိးပိာ်ခွါ အါတလၢလၢကဲၣ်ဆိး တဲဝဲဒၣ်ဒ်န့ၣ်. ဘၣ်ဘျီန့ၣ် တဲတၢ်ဒီးတကိးပိာ်ခွါန့ၣ် အါန့ၢ်ဒံးဒၣ်တဲတၢ်ဒီး အတၢ်အဲၣ်တီဒံး. အဃိသတးဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ကီၤလၤဝါခွါတစဲးဝဲဒၣ်ဘၣ် တဲဝဲ တစဲးဘၣ် ဒီးဘၣ်ဘျီန့ၣ်ကမ့ၢ်ဧါ တဲ phone န့ၣ်န့ၣ် ဒီနံၤဒီးတကိးခွါန့ၣ် မ့တမ့ၢ်ဘၣ်ခီဒီးထံၣ်လိာ်သးတဲတၢ်ဖဲန့ၣ်န့ၣ် ဒီးအဝၤတဂၤဒီးဆ့ၣ်နီၤအီခိၣ်အီခၣ်ဖဲန့ၣ်န့ၣ်လီၤ. အလုၢ်အပှ့ၤတအိၣ်လၢၤဘၣ်. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် တဲဝဲဒၣ် ကီၤလၤဝါခွါတစဲးဝဲဒၣ်ဘၣ် လၢတဲတၢ်ဒီးတကိးပိာ်ခွါအါတလၢ ဒီးအကတၢၢ်တထံၣ်ခွံထံၣ်တထံၣ်န့ၣ် တၢ်ခွံထံၣ်တထံၣ်လၢကီၤလၤဝါခွါတစဲးဝဲဒၣ်ဘၣ်အဒိၣ်ကတၢၢ်ဒီးယိၤမုၣ်န့ၣ် တဲဝဲဒၣ်လၢ ขอเงินบ่อย ขอมากด้วย န့ၣ်မး တဲဝဲဒၣ်လၢဃ့စ့ဆူၣ် ဝံၤဘျီန့ၣ် ဃ့စ့အါစ့ၢ်ကီး. အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပှၤကီၤလၤဝါခွါ တူၢ်ဝဲဒၣ်တန့ၢ်ဘၣ်နီၤ, တဲဝဲဒၣ်ယိၤမုၣ်အသကဲးပဝးန့ၣ် တၢ်ခွံခါတခါအံၤန့ၣ် အိၣ်ရးမး တမံၤတလၢ်ဒီးဃ့က့ လိၣ်ဘၣ်တၢ်ဒီးဃ့က့ မ့ၢ်ဆိကမိၣ်ဝဲဒၣ်ကီၤလၤဝါခွါန့ၣ် မ့ၢ်အကဲ ထူကိၣ်လိၣ်က့ကိၣ်လိၣ်ဃီဧါ, မ့ၢ်က့ထူထူဃီဧါ ကကန့ၣ်မး. အဃိသတးဒီးကီၤလၤဝါတနီၤနာ်က့ တၢ်ကဘၣ်ဖံးအီၣ်ကဘၣ်မၤအီၣ်က့လီၤ, ကဘၣ်တူၢ်လဲၤတူၢ်ငါက့လီၤ. အဃိသတးဒီးန့ၣ် တဲဝဲဒၣ်လၢယိၤမုၣ်န့ၣ် အသကဲးပဝးခွံမံၤတမံၤလၢကီၤလၤဝါခွါတစဲးဘၣ်န့ၣ် အဃ့က့ဆူၣ်အဃ့က့အါန့ၣ်လီၤ. မ့ၢ်တုၤလဲၣ် တမ့ၢ်တုၤလဲၣ်ဒုးတဲတဘၣ်ဘၣ်, ပှၤလၢအအိၣ်ဒီး အဝဲဒၣ်အတၢ်အဲၣ်တီဧါ မ့ၢ်အတၢ်အဲၣ်တီမုၣ်အတၢ်အဲၣ်တီခွါလၢကီၤလၤဝါ မ့ၢ်တၢ်မၤသးဒီးသုဒ်ယဲဒုးတဲတဘၣ်ဘၣ်. ဘၣ်ဆၣ်န့ၣ် အဝဲတဲဝဲဒၣ်ထဲယိၤမုၣ်လီၤမးနီၤ, တတဲဝဲဒၣ်ကလုာ်အဂၤမုၣ်ဘၣ်. တဲဝဲဒၣ်လၢယိၤမုၣ်လၢအအိၣ်ဒီးအတၢ်အဲၣ်တီ ဒီးကီၤလၤဝါခွါသ့ၣ်တဖၣ် ဒီးတၢ်ခွံမံၤလၢကီၤလၤဝါခွါတစဲးဝဲဒၣ်ဘၣ်ဒီးယိၤမုၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ယိၤမုၣ်သကဲးပဝးခွံမံၤလၢကီၤလၤဝါခွါတဘၣ်သးဘၣ်န့ၣ်လီၤ. ဘၣ်ဂ့ၤတဘၣ်ဂ့ၤဒုးတဲတဘၣ်ဘၣ်. ယဲဒၣ်ယတံၤသကိးလၢ အအဲၣ်လိာ်သးဒီးကီၤလၤဝါဒုးတအိၣ်ဘၣ် အဃိသတးန့ၣ် ယတယာ်တဘၣ်ဘၣ်. တမံၤဂ့ၤတလၢ်ဂ့ၤဒီး အဝဲအံၤမ့ၢ်ကဒီးဝဲဒၣ်တၢ်သ့ၣ်ညါတခါ လၢကီၤလၤဝါအတၢ်တူၢ်ဘၣ်လၢအတၢ်အဲၣ်တီအိၣ်ဒီးယိၤမုၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.